ပှၤကညီတဝၢလၢကီၢ်ခဲနဒၤတဘ့ၣ်အပူၤ လၢ community ဆံလွံၢ်ဖုန့ၣ်လီၤ. ပယီၤဟဲထီၣ်ဝဲဒၣ်သုးက့ယဲၢ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်မၤကမၣ်ဝဲဒၣ် NCA လံာ်ဃံးဃာ်ဃာ်လၢ KNU ဒီးပယီၤသုးခံဖု SPDC အမၤဃာ်ဝဲဒၣ်လံာ်ဃံးဃာ် လၢတဘၣ်တိစဲးထီၣ် အဝဲန့ၣ်ဟီၣ်ခိၣ်ကပံာ် သုးတၢ်ပီးတၢ်လီဆှၢထီၣ်တသ့ဘၣ်, ဒီးမၤဘၣ်ဒိဒူဖိသဝီဖိတသ့ဘၣ်န့ၣ် ပယီၤသုးတဖၣ်န့ၣ် အတပာ်ကဲပှၤဘၣ်. ပယီၤန့ၣ် အမၤတၢ်န့ၣ် အကွဲးဝဲလၢ ပှၤတဲပယီၤဖိတဲဒၣ် လက်နဲ့ရေး ခြေနဲ့ဖျက် လီၤ. ကွဲးလၢစုဒံးဒူလၢခီၣ်ဒ့လီၤ. အဃိန့ၣ်န့ၣ် NCA တပာ်တၢ်နီတမံၤဘၣ်. အဟဲထီၣ်ဝဲ အခိၣ်အနၢ်လၢနကျါန့ၣ် တဲဂ့ၤဝဲ ဒ်န့ၣ်ဒ်န့ၣ် နန့ၣ်အပျဲၢ်တၢ်လီၢ်ခံန့ၣ် မၢဝဲအီၣ်ဟုၣ်တၢ်လီၤ. တၢ်လၢ တၢ်ပိာ်ကျဲဒီးတၢ်အီၣ်ဆီန့ၣ် တၢ်တဒုဃီလီၤ. အဃိန့ၣ်န့ၣ် ပ KNU ခိၣ်နၢ်အီၤန့ၣ် နာ်ပယီၤန့ၣ် ဖျါအါတလၢကဲၣ်ဆိးတစဲးဖိ, အဃိန့ၣ် ဒူသဝီဘၣ်တူၢ်ထီၣ်လံ ခဲအံၤမုၢ်တြီၢ်ကီၢ်ရ့ၣ်န့ၣ်ထံၣ်လီၤ. ဟဲခးသံဝဲဒၣ်စီၤအိၣ်မူ ဒီးဟံၣ်ဖိဃီဖိအဖိအမါဘၣ်အိၣ်တ့ၢ် တၢ်ကျါန့ၣ် မတၤဟံးမူဒါကွၢ်ထွဲက့ၤလဲၣ်. မ့ၢ်ဧါ, ပှၤဘၣ်မူဘၣ်ဒါန့ၣ် ကကွၢ်ထွဲညါတုၤလၢအဖိမုၣ်နီၢ်ဖိသၣ်ခွါ 18 န့ၣ် ကကွၢ်ထွဲဧါ, ပယီၤကကွၢ်ထွဲဧါ, ပယီၤတကွၢ်ထွဲဘၣ်. ပယီၤခးသံန့ၢ်ပှၤသးခုတဟီ, ဒီးဝဲပပှၤလီၤစှၤကဲန့ၣ် ပတူၢ်ကဲဘၣ်. အဃိန့ၣ် ယအဲၣ်ဒိးတဲဒၣ်လၢ NCA ခိၣ်နၢ် ပှၤဘၣ်မူဘၣ်ဒါ ဒီး JMC လၢအဝဲကွၢ်ထွဲဒၣ်တၢ်ဒုးတၢ်ယၤတၢ်ကွၢ်ဟုၣ်ကွၢ်စူၣ်ကျါန့ၣ် အဝဲသ့ၣ်မူဒါအိၣ်ဒိၣ်မး လၢကဘၣ်ဆၢတဲာ်ယဲတၢ်ဂ့ၢ်ဝဲအံၤ ဒူသဝီဘၣ်ဃ့ၢ်မှံဟးဖျိး, မ့ၢ်တဲလၢ NCA အိၣ်ဒီးစိကမီၤန့ၣ် နဒဲကီးမဲာ်သးဒီး NCA န့ၣ် အဝဲသ့ၣ်ကဘၣ်ဂုာ်ခံလီၤ. ဘၣ်ဆၣ်နာ်က့ခဲအံၤန့ၣ် NCA န့ၣ် ပယီၤယီၢ်တံၢ်လၢအခီၣ်ဒ့ ဒီးပဒူဖိသဝီဖိန့ၣ် ပယီၤခးသံခးဝီ ခးအီၣ်ထိၣ်ခးအီၣ်ဆီ မီဃ့ၢ်မီဖျိးတုၤဒၣ်လဲာ်လၢဒူဖိသဝီဖိသ့ၣ်တဖၣ်န့ၣ် ဘၣ်စံးဝံၤလၢတၢ်ကိၢ်ကျါ တၢ်စူၤကျါ တၢ်ကီတၢ်ခဲ NGO တအိၣ်နီတဖုလၢကလဲၤလုၢ်အီၣ်အဝဲသ့ၣ်ဘၣ်. မ့ၢ်ဒၣ်ကညီဖိလၢ ကညီအဲၣ်ကညီ သ့ၣ်တဖၣ်တၢ်ဆီၣ်ထွဲမၤစၢၤ အဃိန့ၣ် တၢ်လၢပယီၤတကလုာ်အံၤန့ၣ် SPDC တကလုာ်န့ၣ် ပနာ်အီၤတသ့ဘၣ်. ဒီးပထံၣ်လၢခါဆူမဲာ်ညါဒီး SPDC တဖုဒီး ဒီးပှၤကညီဒီးတၢ်ဒုးတၢ်ယၤဒီးကဘၣ်အိၣ်လီၤ. ပမ့ၢ်တဲတၢ်ကတိၤလၢာ်န့ၣ် ခံပူၤဒီးခီၣ်န့ၣ်ခံဒီးကဘၣ်ထံၣ်လီၤမ့ၢ်နီၤ. ယဆိကမိၣ်ပှၤလၢအမၤသုး ပှၤလၢအမၤတၢ်ပၢၢ်ဆၢဒီး ပမ့ၢ်တဲလၢခံပူၤဒီးခီၣ်န့ၣ်ခံမ့ၢ်ထံၣ်ဒီး ခးမးဘၣ်လီၤ. ယဆိကမိၣ်တယံာ်ဒီးကကဲထီၣ်လီၤ. အဃိန့ၣ် လၢပယီၤတၢ်ဆီၣ်သနံး ပယီၤတၢ်မၤတရီတပါပပှၤကလုာ်အံၤ ပဝဲပကညီဖိလၢဟီၣ်ခိၣ်ချၢခဲလၢာ် ပမူဒါအိၣ်လၢ ပကဘၣ်ဆီၣ်သနံးအဝဲသ့ၣ်, ပကဘၣ်တြီဆၢဝဲသ့ၣ်, ပကဘၣ်တီၣ်ထီၣ်အဂ့ၢ်အကျိၤလၢဘီမုၢ်စၢဖှိၣ်ကရၢ ဒ်သိးတၢ်မၤသံမၤဝီ တၢ်မၤဘၣ်ဒိပှၤကလုာ်သုတအိၣ်လၢ ပကညီကီၢ်စဲၣ်ပူၤလံတဂ့ၤန့ၣ် ပမူဒါအိၣ်ကိးဂၤဒဲးလီၤ. ဒီးအဂၤတထံၣ် ဒုၣ်ဒါပယီၤ ဒုၣ်ဒါပယီၤန့ၣ် ပပှၤကညီဖိန့ၣ် ဘၣ်ဟဲအိၣ်လၢဒဲကဝီၤန့ၣ် အနံၣ် 10 တုၤလၢနံၣ် 20 ပယီၤန့ၣ်ဘၣ်ယိၣ်ထံလီၤ ပှၤကညီဖိန့ၣ် ကလဲၤဘၣ်ကီၢ်ချၢလီၤ. ဘၣ်ယိၣ်ဒိၣ်မး, ဘၣ်မနုၤလဲၣ် တၢ်လၢ ဒုက္ခသည် နွံဘ့ၣ်န့ၣ် အဝဲန့ၣ် ပတချုးဟဲလၢ ဒုက္ခသည် ဒံးဘၣ်အခါန့ၣ် ပယီၤတဲဝဲဒၣ် KNU ကၠီယိၤ ဒုက္ခသည် ပဲ တဲဝဲ, KNU အဂုာ်ဃုန့ၣ်မ့ၢ်ဒၣ် ဒုက္ခသည် လီၤ. ဒုက္ခသည် မ့ၢ်တအိၣ်န့ၣ် KNU အီၣ်မ့ၤဃုသးတအိၣ်ဘၣ်, ပယီၤတဲဒီယုၢ်လီၤတၢ်ကတိၤ. အဃိန့ၣ်ခဲန့ၣ် ပှၤဘၣ်ကီဘၣ်ခဲဖိသ့ၣ်တဖၣ် ဟဲတုၤလၢကီၢ်ချၢလံဘျီန့ၣ် အသ့ၣ်ညါဝဲ ပှၤတဒူၣ်န့ၣ် ကသဘ့မီတၢ်လီၤ. ပှၤတဒူၣ်န့ၣ် ကအိၣ်ဃူ KNU ဒီးကထီဒါက့ၤသုးမီၤစိရိၤပဒိၣ်လီၤ. အဃိန့ၣ် ပယီၤပျံၤဒိၣ်မး ပယီၤတြီ တြီဘၣ်ဆၣ်န့ၣ် ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် သ့ၣ်ညါဝဲ ပပှၤကညီလုၢ်န့ၣ် ဘၣ်တၢ်ဆီၣ်တံၢ်မၤနၢၤဝဲဒီး အါလံ အါလံ. အဃိန့ၣ်န့ၣ် ဘၣ်အိၣ်ဒဲကဝီၤဒီး အါလံယိၤန့ၣ် တဒုးကဲထီၣ်နၤပှၤလီၢ်လံၤဘၣ် ဒုးကဲထီၣ်ပှၤသီန့ၣ် အနံၣ် 10 20 အဃိန့ၣ် ထံအဃိတဖၣ်န့ၣ် ဟံးန့ၣ် တမ့ၢ်ဟံးခလီဘၣ်. ဟံးဒ်သိးနကဟဲထီၣ် နကဟဲအိၣ်ဘၣ်လၢကီၢ်ချၢဒီး နကမၤလိန့ၢ်ဘၣ်တၢ်လၢအဂ့ၤ တၢ်ကူၣ်ဘၣ်ကူၣ်သ့လၢအပတီၢ်ထီ, ဒီးမုၢ်တနံၤန့ၣ် ကက့ၤမၤစၢၤဘၣ်န့ၣ် ထံကီၢ်ပှၤကလုာ်န့ၣ် ထံအကီၢ်န့ၣ် အတၢ်တိာ်ကန့ၣ် အဃိန့ၣ် ပယီၤပျံၤဝဲဒိၣ်မး ပကညီဖိလၢကီၢ်ချၢ ပယီၤပျံၤဝဲဒိၣ်မးလီၤ. အဃိန့ၣ်န့ၣ် ပယီၤန့ၣ် တဘၣ်သးပှၤကညီဖိကဘၣ်ဟဲကီၢ်ချၢဘၣ်န့ၣ် ယအဲၣ်ဒိးတဲယဲလီၤ. ခိၣ်ပနၢ် ပကညီဒီကလုာ်စၢဖှိၣ်ကရၢမ့ၢ်ဂ့ၤ, PC မ့ၢ်ဂ့ၤ, BGF မ့ၢ်ဂ့ၤ, DKBA မ့ၢ်ဂ့ၤ, မ့ၢ်ပခိၣ်ပနၢ်ခဲလၢာ်လီၤ. ဘၣ်ဆၣ်နာ်က့န့ၣ် တၢ်ဟံးစိကမီၤဒီယုၢ်ခါဒီး မ့ၢ်စဲဃဲးလီၤ. တနီၤနီၤန့ၣ် ကြၢးထီၣ်လၢသုးခိၣ်လံ တထီၣ်ဘၣ်ဘၣ်, တနီၤနီၤကြၢးထီၣ်လၢကီၢ်ခိၣ်လံ တထီၣ်ဘၣ်ဘၣ် အိၣ်ဝဲ. အဃိန့ၣ် တၢ်ကတိၤဒ်န့ၣ်န့ၣ် ယအဲၣ်ဒိးဟ့ၣ်အဒိလၢ အခီပညီန့ၣ် ပှၤသးပှၢ်တဂၤထီၣ်ဝဲဒၣ် ထီၣ်ဝဲဒၣ်ဃီတထူၣ်လီၤ. ထီၣ်ဝဲဒၣ်ဃီတထူၣ်ဒီး တုၤလၢဃီဘူးကတုၤ ဘ့ၣ်ဃီသးဘူးကန့ၢ်လံန့ၣ် ထီၣ်တပာ်လၢၤဘၣ်. ထီၣ်ဝဲတန့ၢ်လၢၤဘၣ်. အသးပှဲၤဒီး 70 ဘျဲၣ် 80 လံ. ထီၣ်တန့ၢ်ဘၣ်. နပှၤဖိသၣ်တဲအီၤ တံၤဟဲက့ၤလီၤ ယကလဲၤထီၣ်ဘ့န့ၢ်နၤ, အတစံၣ်လီၤက့ၤဘၣ်. အတစံၣ်လီၤဘျီန့ၣ် အဝဲအိၣ်ဒီးပှၤဖိသၣ်လၢအကလဲၤထီၣ်ဘ့ဒီး ဘ့ဝဲတသ့က့ၤဘၣ်. အဃိန့ၣ် ပခိၣ်ပနၢ်န့ၣ် အတၢ်အိၣ်သးမၤသးဒ်အံၤ, သးပှၢ်လံ မၤတကဲဘၣ်, စံၣ်လီၤဝံၤမူဒါဟ့ၣ်ဝဲဂ့ၤ ဖိဒံဖိသၣ်တဟ့ၣ်ဘၣ်, ဟ့ၣ်ဝဲဘျီဒီးမၤကငါကငါဖဲန့ၣ် တၢ်ပၢၢ်ဆၢအနံၣ်ယံာ်ထီၣ်ဝဲ, ဒီးအဝဲသ့ၣ်အတၢ်ဘၣ်ယိၣ်လၢ ပဘၣ်ဟ့ၣ်လီၤလၢပှၤသူၣ်စၢ်သးဘီၣ်မၤကဲန့ၣ် တၢ်ဒုးကဲထီၣ်က့ၤ တၢ်ဘၣ်မနုၤကဲထီၣ်က့ၤ အတၢ်ဘၣ်ယိၣ်ကန့ၣ် အတၢ်ထံၣ် နီၢ်နီၢ်န့ၣ် ပှၤသးစၢ်က့သ့ၣ်တဖၣ်န့ၣ် ဖျိကီၢ်န့ၣ် ပဆိကမိၣ်လၢ အတၢ်ဆိကမိၣ်န့ၣ် တလီၤတိၢ်ဘၣ်, တၢ်ပၢထံအကီၢ်တလီၤတိၢ်ဘၣ်, လၢတၢ်ကူၣ်သ့ကူၣ်ဘၣ်ဖီခိၣ်န့ၣ် နန့ၣ်မၤသကိးသ့ သးပှၢ်သ့ၣ်တဖၣ်အိၣ်ဘှံးဟ့ၣ်ကူၣ်ဟ့ၣ်ဖး သးစၢ်သ့ၣ်တဖၣ်ထီၣ်မၤ, ယအဲၣ်ဒိးတဲန့ၣ် မ့ၢ်ဟံးဒီးယုၢ်အလီၢ်မူဒါဒီးတစံးလီၤဘၣ်ခါဒီး ထံဆၢကတီၢ်ဒၣ်လဲာ်အိၣ်ဒံးလီၤ. ခါဆူမဲာ်ညါဒီး ပဆၢမုၢ်လၢ်လၢခိၣ်နၢ် လၢအပၢအီၤတၢ်လၢယံာ် သးပှၢ်လံ မၤတကဲဘၣ်မၤ မၤတကဲဘၣ်မၤ တၢ်ကျါန့ၣ်အီၤန့ၣ် မ့ၢ်အိၣ်ဘှံးအီၤန့ၣ် ယထံၣ်လၢအဂ့ၤလီၤ. ယဲယတဂၤတၢ်ထံၣ်လီၤ. ပှၤကိးဂၤဒဲး ယဆိကမိၣ်လီၤ ဖိဒံဖိသၣ်လၢအကဘၣ် လဲၤဖျိးထီၣ်ဆူမဲာ်ညါန့ၣ် ဖျိးတသ့ဘၣ်န့ၣ် ကတၢ်ထီလၢကျဲဘၢၣ်စၢၤဒီဒူၣ် တနီၤနီၤဖျိတီ 10 လံ တနုာ်လီၤမၤတၢ်နီတဂၤ ဟးက့ၤဖဲးအီၤဂ့ၤလီၤခုၣ် က့ၤနီၣ်ဂ့ၤလီၤချံ ဟးဝံဆါအီၤဂ့ၤလီၤ တၢ်ကန့ၣ်ဒီဒူၣ် ဘၣ်မနုၤလဲၣ် အဝဲအလီၢ်အကျဲလၢတၢ်ကဖျၢနုာ်အီၤတအိၣ်ဘၣ်အဃိ ခီဖျိသးလၢတၢ်သးပှၢ်သ့ၣ်တဖၣ်န့ၣ် အိၣ်တံၢ်ကျဲသ့အဃိန့ၣ် အဝဲသ့ၣ် လဲၤတၢ်တပၢၢ်ဘၣ်. ပှၤကလုာ်ကညီဖိလၢကီၢ်ချၢန့ၣ် မၤစၢၤပှၤကလုာ်သ့တၢ်ဒီဒူၣ် ဒီဒူၣ်မးဒီဒူၣ် ပတဲသ့ ဘၣ်မနုၤလဲၣ် ခဲအံၤတၢ်ဒုးတၢ်ယၤမ့ၢ်ကဲထီၣ်သးလၢ ထံလီၢ်ကီၢ်ပူၤလံဒီး တၢ်ကစီၣ်လၢအထီၣ်န့ၣ် ကညီဖိလၢကီၢ်ချၢသ့ၣ်တဖၣ် ကတိၤဒၣ်ဝဲတၢ်လၢ ဘီမုၢ်စၢဖှိၣ်ကရၢမ့ၢ်ဂ့ၤသ့, ကတိၤဒၣ်ဝဲတၢ်လၢအဝဲအမဲရကၤမ့ၢ်ဂ့ၤ USA မ့ၢ်ဂ့ၤ လၢပၣ်လံၣ်မၣ်ကတိၤသ့ တၢ်ခွဲးတၢ်ယာ်အိၣ် ပာ်ဖျါထီၣ်တၢ်ဂ့ၢ်အိၣ်, အဃိန့ၣ် တၢ်ခွဲးတၢ်ယာ်ဂ့ၤဒိၣ်မးလၢကညီဖိကဘၣ်မၤဒီးလၢအပှၤကလုာ်အဂီၢ် တဘၣ်မံခ့မံသပ့ၤဘၣ်, တၢ်မ့ၢ်ဘၣ်ကညီဖိတဂၤန့ၣ် မ့ၢ်တၢ်ဘၣ်ကညီဖိခဲလၢာ်လီၤန့ၣ် အဝဲန့ၣ် ပကညီဖိလၢကီၢ်ချၢသ့ၣ်တဖၣ်ဒီး ယထံၣ်အတၢ်ပာ်သးကဲန့ၣ်အိၣ်ဒီး တဘျီတခီၣ်ဒီးတဲဆါခိၣ်နၢ်လၢထံလီၢ်ကီၢ်ပူၤဒီးအိၣ်, ဘၣ်ဆၣ်န့ၣ်န့ၣ် ပခိၣ်ပနၢ်တကျါန့ၣ် ကဘၣ်ပာ်သးထီထီ ဘၣ်မနုၤလဲၣ်န့ၣ် တၢ်လၢသ့ၣ်ထီန့ၣ်ဘၣ်ကလံၤလီၤ. သ့ၣ်လၢအထီန့ၣ် အတဘၣ်ကလံၤတအိၣ်နီတခိၣ်ဘၣ်. အဃိန့ၣ် ပှၤခိၣ်ပှၤနၢ်န့ၣ် ဒ်နမ့ၢ်ခိၣ်နၢ်ဒိၣ်ထီတဂၤလံဒီး နဘၣ်တူၢ်တၢ်စံးတၢ်ကတိၤကျါဘၣ်ကဲလီၤ. နတူၢ်မ့ၢ်တကဲဒီး နစံၣ်လီၤဝံၤလၢနလီၢ်ပှၤဂၤထီၣ်ဒီးဝဲန့ၣ်ဝံၤလီၤ. ကတဲာ်လီၤသးပှဲၤန့ၣ် မ့မ့ၢ်ပကညီဖိလၢကီၢ်ချၢန့ၣ် မၤစၢၤပှၤကလုာ်သ့, ဒ်သိးမၤကသုးက့ယဲၢ်တၢ်ကဲထီၣ်သးသတူၢ်ကလာ် ပှၤကလုာ်ဘၣ်ဃ့ၢ်မှံဟးဖျိးန့ၣ် အဝဲန့ၣ် ပကီၢ်ခဲနဒၣ် KCC ကညီတဝၢ ကွဲးလီၤလံာ်ဆူ community သ့ၣ်တဖၣ်အိၣ် လၢနီၢ်တဂၤတၢ်သးအိၣ် ပဘျီဒီးပထံၣ်ဘၣ် တံၤသကိးဖိသ့ၣ်တဖၣ်လၢ USA စ့ၢ်ကီး သ့ၣ်စးယံး အတၢ်အိၣ်ဖှိၣ်ကရၢစ့ၢ်ကီး ဆှၢဃီၤတၢ်မၤဘူၣ်မူဒါဆူ KCC အိၣ်လၢကီၢ်ခဲနဒၣ်, ဒီးကီၢ်ခဲနဒၣ်ကညီဖိသ့ၣ်တဖၣ်န့ၣ် လၢနီၢ်တဂၤတၢ်သးအိၣ် နီၢ်တဂၤတၢ်သးအိၣ်တဘၣ်အဖီခိၣ်န့ၣ် ဟ့ၣ်ဒီးန့ၣ် ပန့ၢ်ဘၣ်က့န့ၣ် သၢကလီၤဘျဲၣ် သၢကလီၤသၢကလးဘျဲၣ်န့ၣ် ပမၤစၢၤဘၣ်ပပှၤကလုာ် လၢဘၣ်ကီဘၣ်ခဲ တုၤလီၤဂ့ၤဂ့ၤဘၣ်ဘၣ်ဒီး မုၢ်တြီၢ်ကီၢ်ရ့ၣ် ပှၤဘၣ်မူဘၣ်ဒါစ့ၢ်ကီး ကျဲးစၢးမၤစၢၤဝဲလၢအဂ့ၤကတၢၢ်အဃိန့ၣ် ပထံၣ်ဘၣ်လၢကညီဖိလၢကီၢ်ချၢသ့ၣ်တဖၣ်မၤစၢၤပှၤကလုာ်သ့, ခဲအပှၤကလုာ်ထံလီၢ်ကီၢ်ပူၤတၢ်ကီတၢ်ခဲမ့ၢ်အိၣ်ထီၣ်န့ၣ် လၢပၢ်န့ၣ်မၤစၢၤသ့န့ၣ်ပထံၣ်, ပကညီကီၢ်န့ၣ် ဘၣ်တၢ်သံမၤပျံၤဝဲလၢ ကရင်ပြည်နယ် နကွၢ်လၢပယီၤကျိာ် ကရင်ပြည်နယ် နကွၢ်လၢ ကီၢ်လၤဝါကျိာ် Karen State လီၤ. ပကီၢ်န့ၣ်အိၣ်ဘၣ်စၢၤလံ ပတလိၣ်လဲၤဃ့နီတပူၤဘၣ်. အိၣ်ဒၣ်လၢပသုးမုၢ်သံၣ်ဘိပဒိၣ်ပှၤဘၣ်အိၣ်လၢအပူၤလီၤ. ပှၤမ့ၢ်ဟဲထီၣ်ပှၤဒီးပဘၣ်ခးလီၤ. ပှၤမ့ၢ်ဟဲမၤနၢၤမၤသဝီသဝီ ပဒူဖိသဝီဒီးပဘၣ်ဖီၣ်တၢၣ်နုာ်လၢထီၣ်ပူၤလီၤ. အဝဲန့ၣ်န့ၣ် automatic ပတလိၣ်လဲၤလၢအအိၣ်ဟ့ၣ်က့ၤ ပကညီကီၢ် လဲၤစဲးထိမ့ၢ် ယထံၣ်တဂၤဒီးတလိၣ်ဘၣ်. Automatic ပကီၢ်အိၣ်လံ. ပကီၢ်ဒီးပကစၢ်ပပၢ ပကီၢ်ဆၢပကစၢ်ဆီလီၤသုးမုၢ်ဒိၣ် လၢတၢ်လီၢ်ခံပဆီလီၤပပဒိၣ်ပပှၢ်, ဒီးသူပှၤသူၣ်စၢ်သးဘီၣ်တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဟ့ၣ်အီၤမူဒါအါအါ, နီၢ်တဂၤန့ၣ် မ့ၢ်ဟံးမူဒါတခါဒီးခံခါဘၣ်လီၤ. တဂၤဂၤဘၣ်ခါခါန့ၣ် ခိၣ်နၢ်ဂၤဂၤဟံးပသုးမူဒါအခါ 10 မၤမၤတဝါက့ၤဘၣ်. ဖိသၣ်လၢအကဘၣ်ဟဲထီၣ်ဒီးမူဒါ ဖိသၣ်လၢဖျိတၢ်ဖျိထီၣ်အိၣ်ဒီဒူၣ် အမူဒါတအိၣ်နီတမံၤန့ၣ် အိၣ်ဒီဒူၣ်စ့ၢ်ကီး. အဃိန့ၣ် ယအဲၣ်ဒိးတဲလၢ ပထံပကီၢ်မ့ၢ်အိၣ်ထီၣ်န့ၣ် အဝဲ ပကဘၣ်ပၢဒ်လဲၣ် ပကဘၣ်မၤဒ်လဲၣ်တလိၣ်ဘၣ်. ပကီၢ်န့ၣ်အိၣ်လံ, လိၣ်ဒီးပကဘၣ်ပၢလီၤ. ပကဘၣ်ပၢန့ၣ်လိၣ်တၢ်မနုၤလဲၣ်, တၢ တၢ်ကူၣ်ဘၣ်ကူၣ်သ့, တၢ်နၢ်ပၢၢ်ထံရူၢ်ကီၢ်သဲး ဘၣ်အိၣ်, ဒီးတၢ်ကွဲးနီၣ်ကွဲးဃါ တၢ်မၤနီၣ်မၤဃါ ပယီၤမၤနၢၤပှၤလၢနံၣ်ပတၢ်လဲၣ် သီမတၤလဲၣ် နၣ်ရံၣ်မတၤလဲၣ် ပပှၤကညီသံပှဲၤဂၤလဲၣ် တၢ်ကျါန့ၣ်တၢ်မၤနီၣ်ကျါကဘၣ်အိၣ်, ဒီးပကညီကီၢ်န့ၣ် အလဲၢ်အိၣ်ဆံးဒၣ်လဲာ် အထီအိၣ်ဆံးလဲၣ် အဒိးဃီအိၣ်ဆံးဒၣ်လဲာ် ကဘၣ်အိၣ်, ဘျီပကညီကီၢ်န့ၣ် ထံကျိပှဲၤဘိလဲၣ် ပှၤအိၣ်ပှဲၤဘ့ၣ် တၢ်ကျါကဘၣ်အိၣ်ခဲလၢာ်ခဲဆ့ အန့ၣ်မးနဆီလီၤပဒိၣ်တဖုန့ၣ် နမ့ၢ်ဆီပဒိၣ်တဖုနမ့ၢ်န့ၣ်ဒီး ပကီၢ်ဒီးပကစၢ်လီၤပပၢ နဟဲန့ၣ်မ့မ့ၢ်လၢနလဲၤထိ NCA ဘျီဒီး ပကီၢ်ပကစၢ်ဒီး တၢ်ကဟ့ၣ်ပှၤဒီး ယဆိပယီၤန့ၣ် တလိၣ်ကိၢ်လၢၤဘၣ်, အတဟ့ၣ်နၤဘၣ်. ပယီၤန့ၣ် အကဟ့ၣ်ပှၤညီကီၢ်တဟ့ၣ်နီတဘျီဘၣ်, အတၢ်ကတိၤဃာ် ဖဲ တၢ်လီၢ်လၢအရ့ဒိၣ် တဘၣ်ဒုးအိၣ်ပှၤကညီဘၣ်. ဒ်သိးလၢရူလၢတ့ပူၤန့ၣ် တဘၣ်မၢပှၤကညီနုာ်လီၤမၤဘၣ်. လၢ gate လၢကီၢ်ဆၢ gate ကျိၣ်စ့ဟဲနုာ်လီၤအါလီၢ်န့ၣ် ပှၤဘၣ်မူဘၣ်ဒါလၢအဒိၣ်ကတၢၢ်န့ၣ် တဘၣ်မၢပှၤကညီမၤ ပယီၤမၤကၢလၢတၢ်ကျါန့ၣ်. အဃိန့ၣ်န့ၣ် ဝဲနာ်က့ ပပှၤကညီန့ၣ် ပမၤတသ့ဧါ ပမၤသ့ မ့ၢ်ဧါ, ဖဲတၢ်လီၢ်တၢ်ကျဲလၢ အရ့ဒိၣ်ရ့ဒိၣ်န့ၣ် လ့ၤတက့ၤတဘၣ် ပယီၤတဘၣ်လဲၤနုာ်က့ၤဘၣ်န့ၣ် မၤဝံၤလီၤ. န့ၣ် ပကီၢ်န့ၣ်အိၣ်လၢပစုအိၣ်လံ ပပၢလံ ပသ့ၣ်အိၣ်လံ ပဝၣ်အိၣ်လံ ပထံအိၣ်လံ ပကျိအိၣ်လံ ပဒိၣ်အိၣ်လံ ပပှၢ်အိၣ်လံ ပသုးမုၢ်အိၣ်လံ. အဃိန့ၣ် အိၣ်လီၤလၢပကဘၣ်ဃူလီၤ. ပမ့ၢ်တဃူဒီး တမ့ၢ်တၢ်ဂဲၤလၢၤဘၣ်န့ၣ် ယအဲၣ်ဒိးတဲ လွံၢ်ထံၣ်တထံၣ်န့ၣ်လီၤ. ပတဲလီၤရှဲရှဲလီၤ DKBA, BGF, PC, KNU မ့ၢ်တအိၣ်ဃူအိၣ်ဖိးန့ၣ် နန့ၢ်က့ၤနကီၢ်တသ့ဘၣ်. တသ့ဘၣ်လ့ၤတက့ၤလီၤ. ကညီကီၢ်န့ၢ်တသ့ဘၣ်. ဒီးကညီဖိအိၣ်ဃူအိၣ်ဖိးတသ့လ့ၤတက့ၤဘၣ်. ယသ့ၣ်ညါ PC အခိၣ်နၢ်သ့ၣ်ညါဝဲ, BGF အခိၣ်နၢ်သ့ၣ်ညါဝဲ, DKBA အခိၣ်သ့ၣ်ညါ, KNU အခိၣ်နၢ်သ့ၣ်ညါဝဲ, ပယဲၢ်ဖုအံၤ ပမ့ၢ်တအိၣ်ဃူအိၣ်ဖိးန့ၣ် ပကီၢ်တန့ၢ်ဘၣ်. ပကလဲၤတုၤလၢတၢ်မၤနၢၤဖီတီၢ်တသ့ဘၣ်န့ၣ် အသ့ၣ်ညါဝဲ, အသ့ၣ်ညါဝဲဘၣ်ဆၣ်ဒီး အမၤဝဲတသ့ဘၣ်. မ့ၢ်အိၣ်ဃူအိၣ်ဖိး မ့ၢ်ဆီၣ်လီၤသး အဝဲနၤကညီယၤကညီ ကွၢ်လၢကထီၣ်ခိၣ်နၢ်တဂၤထီၣ်န့ၣ် ပပှၤန့ၣ် န့ၢ်တၢ်သဘျ့ညီညီဖိလီၤ. တကီတခဲဘၣ်. အဃိန့ၣ် ပထံပကီၢ်ကလိၣ်တၢ်ဃူတၢ်ဖိးလီၤ. လိၣ် DKBA တဘၣ်အိၣ်လၢၤဘၣ်, KNU တဘၣ်အိၣ်လၢၤ, PC တဘၣ်အိၣ်လၢၤဘၣ်, BGF တဘၣ်အိၣ်လၢၤ, ကဘၣ်အိၣ်ထဲကညီသုးမုၢ်ဒိၣ်, ကညီကီၢ်သူလ့ၤသုးမုၢ်ဒိၣ်တဖုန့ၣ်ဝံၤလီၤ. ဘျီဒီးကညီဒီကလုာ်အပဒိၣ်တဖုန့ၣ်ဝံၤလီၤ. ပတအဲၣ်ဒိးလဲၤလၢအကရၢတဖုတဖုဘၣ်. နမ့ၢ်အဲၣ်ဒိးန့ၣ်န့ၣ် နကီၢ်န့ၣ်တသ့မးန့ၣ် ယအဲၣ်ဒိးတဲ လၢခံတထံၣ်န့ၣ်န့ၣ်လီၤ. တၢ်ကတိၤလၢခံယအဲၣ်ဒိးဆၢဂ့ၤဆၢဝါ ကညီဖိလၢကီၢ်ချၢကီၢ်ပူၤခဲလၢာ်ဒီးသူၣ်စၢ်သးဘီၣ်, လီၤဆီဒၣ်သူၣ်စၢ်သးဘီၣ်, သူၣ်စၢ်သးဘီၣ်န့ၣ် အဝဲန့ၣ်ပှၤသးပှၢ်တဲလီၤ ပျၢ်ဝါဂ့ၤခါဖိသၣ်ဂ့ၤမးလီၤ. ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် သူၣ်ဒူသးဒူ ဖျဲးချ့ဆှါ တၢ်ကူၣ်ဘၣ်ကူၣ်သ့ မၤလိမၤန့ၢ် ဒ်သိး ဟီၣ်ခိၣ်ဒီဘ့ၣ် အကိးဝဲဒၣ် Global Karen Battalion အဝဲန့ၣ်ပှၤသးစၢ်သ့ၣ်တဖၣ် မၤသကိးလၢဟီၣ်ခိၣ်ဒီတဘ့ၣ်လီၤ. တမ့ၢ်ထဲကီၢ်တဘ့ၣ်ဘၣ်, တမ့ၢ်ထဲ Canada တဘ့ၣ်ဘၣ်, မၤသကိးကီၢ်ဒီဘ့ၣ်ပထံၣ် တနံၣ်တဘျီက့ၤမၤစၢၤ အပှၤကလုာ်လၢထံလီၢ်ကီၢ်ပူၤ ပထံၣ်ဂ့ၤဒိၣ်မး. အဃိပစံးဘျုးစံးဖှိၣ်ဘၣ်က့ၤ Global Karen Battalion ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် ဆဲးမၤအီၤ သးဆံးတဂ့ၤ, ထံလီၢ်သးဒီးခိၣ်နၢ်လၢထံလီၢ်ကီၢ်ပူၤ ဃ့တၢ်မၤစၢၤ ဖီၣ်လီၤစုမၤသကိး, ခိၣ်နၢ်လၢကီၢ်ချၢစ့ၢ်ကီး ဟံးတၢ်မၤစၢၤ, ဃ့တၢ်အုၣ်ကွံာ်ဖး မၤလၢအဂ့ၤကတၢၢ်, မုၢ်တနံၤပကအိၣ်ဒီးထံဒီးကီၢ်ဒီး တၢ်န့ၢ်သါပထံပကီၢ်ကန့ၢ်က့ၤအဂီၢ် ဒီးတၢ်န့ၣ်ပထံပကီၢ် ကအိၣ်ဂၢၢ်ကျၢၤအဂီၢ်န့ၣ် အိၣ်လၢသုပှၤသးစၢ်သ့ၣ်တဖၣ်အစုပူၤလီၤ. ပှၤသးပှၢ်မ့ၢ်သံ ပမ့ၢ်တဲလၢရှဲရှဲ ပှၤသးပှၢ်မ့ၢ်သံန့ၣ် တၢ်ထူးတၢ်တီၤလၢအိၣ်တ့ၢ်န့ၣ် ပှၤသးစၢ်တၢ်လီၤ. အဃိန့ၣ်န့ၣ် ပှၤသးစၢ်သ့ၣ်တဖၣ်န့ၣ် မံကမံက့ၤ လူၤဂုာ်ဟံးန့ၢ်က့ၤတၢ်ဆၢကတီၢ် မၤလိသ့အါထီၣ်ထံရူၢ်ကီၢ်သဲး မၤနီၣ်မၤဃါ လူၤဟံးန့ၢ်က့ၤပကညီကီၢ် လဲၤထီၣ်ခဲလၢာ်ခဲဆ့ ကအိၣ်လၢသုစုပူၤခဲလၢာ်န့ၣ် ယအးလီၤ ယအဲၣ်ဒိးတဲပှၤသးစၢ်သ့ၣ်တဖၣ်န့ၣ်လီၤ. ဒီးဆၢဂ့ၤဆၢဝါပှၤကညီဖိလၢ ကီၢ်ချၢလၢကီၢ်ပူၤခဲလၢာ်ခဲဆ့ တၢ်အဲၣ်ကညီ တၢ်သးကညီၤကညီ တၢ်မၤစၢၤလိာ်သးကညီဖိကဒဲကဒဲန့ၣ် အိၣ်လၢပသးကံၢ်ပူၤခဲလၢာ်န့ၣ် မ့ၢ်တၢ်ကတိၤဆၢဂ့ၤဆၢဝါဒီးတၢ်ကတိၤလၢခံကတၢၢ်လီၤ. တၢ်ဘျုး.